Hello ဂ့ၤကိးဒံးနီၢ်ဂၤဒဲး, တနံၤညါအံၤန့ၣ် ယ YouTube တဝဲန့ၣ် အကလုၢ်သီၣ်ဝဲဒၣ်တဘျီဃီလီၤနီၤ. ဝဲ ခိၣ်ဆူၣ်တဘိအံၤဖးထီက့ညါနီၤ, တဘျီညါအံၤခိၣ်ဆူၣ်ဖးထီညါဒဲး. ကဲ ဒီပုၢ်ဝဲၢ်သ့ၣ် မ့တမ့ၢ်ဒံးဘၣ်န့ၣ် ပကတဲသကိးတၢ်ဂ့ၢ်တၢ်ကျိၤစဲးနီၤ. ပကတဲဘၣ်ဃးဝဲဒၣ်လၢတနံၤညါအံၤကဒီးန့ၣ် အံၣ်စရ့လးမၤသံန့ၢ်ဝဲဒၣ် Iran ခိၣ်နၢ်ဖးဒိၣ်မ့ၢ်နီၤ, ခိၣ်ဆူၣ်ဖျၢၣ်ဘံၣ်တၢ်ညါနီၤ. မိၣ်သးဘၣ် မိၣ်သးဒိၣ်တၢ်ဂ့ၤက့ဒီး မ့ၢ်တဲလီၤတၢ်ဒီး ခိၣ်ဆူၣ်ဝဲဘံၣ်တၢ်ဂ့ၤ အဝဲန့ၣ် တနံၤညါအံၤဝဲန့ၣ် တၢ်ကစီၣ်ဟဲထီၣ်ကဒီးဝဲဒၣ်လၢအံၣ်စရ့လး မၤသံန့ၢ်ဝဲဒၣ် Iran အခိၣ်နၢ်ဖးဒိၣ်မ့ၢ်နီၤ. အဃိသတးန့ၣ် အရ့ဒိၣ်ဝဲဒၣ်ဒိၣ်နီၢ်မးလၢအဝဲသ့ၣ် ကမၤသံကွံာ်ဝဲဒၣ်အခိၣ်နၢ်သ့ၣ်တဖၣ်အံၤ ဘၣ်မနုၤဃိ ခိၣ်နၢ်သ့ၣ်တဖၣ်န့ၣ် ဆီတလဲတန့ၢ်လၢၤဘၣ် နထံၣ်ဧါ. နတဲလၢဖဲလဲၣ်ဖဲလဲၣ်သ့ၣ်န့ၣ်နီၤ အဝဲသ့ၣ်ဒ်သိး နကတိၤတၢ်မုာ်တၢ်ခုၣ်အီၤဒီး တန့ၢ်ဘၣ်နီၤ. နမၤ negotiate ဒီးအဝဲသ့ၣ်အီၤဒီး တန့ၢ်ဘၣ်နီၤ. လီၤဂာ်ဒ်သိးလၢကီၢ်ပယီၤသုးမီၤစိရိၤအပိာ်စၢ်ကန့ၣ်နီၤ. အဃိသတးန့ၣ် operation တဘျီညါအံၤန့ၣ် နမ့ၢ်ကွၢ်န့ၣ် တမ့ၢ်ဝဲဒၣ်လၢ ဒ်သိးအံၣ်စရ့လးဒီးကီၢ်အမဲရကၤဝဲန့ၣ် ကဒုးနၢၤဝဲဒၣ် Iran ထံကီၢ်ဒီတဘ့ၣ်ကန့ၣ် တမ့ၢ်ဘၣ်. နာ်က့အတၢ်ပညိၣ်န့ၣ် မ့ၢ်ဝဲဒၣ်လၢ တၢတထံၣ်န့ၣ် ကမၤသံကွံာ်ဝဲဒၣ် Iran Islamic ခိၣ်နၢ်လၢအပၢဆူၣ်ပၢစိးတၢ် လၢအမ့ၢ်ဝဲဒၣ်အမဲရကၤအဒုၣ်အဒါလၢအနံၣ်သ့ၣ်တဖၣ်အပူၤ, ဒီးအဝဲသ့ၣ်ဘုၣ်လီၤပာ်ဝဲဒၣ်ပှၤအၢပှၤသီဒီဒူၣ်, ဒီးလၢကီၢ်အမဲရကၤပူၤ လၢကီၢ်မုၢ်နုာ်ဒၣ်လဲာ်န့ၣ် အဝဲသ့ၣ် အပှၤအိၣ်ဝဲဒၣ်နီၤ, လၢပှၤကိးဝဲဒၣ်လၢ sleep cell နီၤ, စံးတၢ်န့ၣ် အဝဲသ့ၣ်အတၢ်မဲာ်ချံသ့ၣ်ဒီး အဝဲသ့ၣ်အပှၤသ့ၣ်န့ၣ် အိၣ်လၢကီၢ်မုၢ်နုာ်တၢ်လီၢ်ခဲလၢာ်လီၤ မ့ၢ်ဘၣ်တဲန့ၣ်နီၤ. ဘၣ်သ့ၣ်သ့ၣ်နတပာ်သူၣ်ပာ်သးဘၣ် နာ်က့စးထီၣ်လၢ Iran တၢ်ဒုးတၢ်ယၤကဲထီၣ်ဝဲအံၤန့ၣ် လၢကီၢ်အမဲရကၤမ့ၢ်ဂ့ၤ, လၢကီၢ်ယူရပၤမ့ၢ်ဂ့ၤန့ၣ် terrorist attack ကဲထီၣ်ဝဲဒၣ်တဘျုးခါ, ဘၣ်ဆၣ်ဒီး တၢ်ကစီၣ်သန့တဝဲန့ၣ် တပာ်ဖျါထီၣ်ဝဲဒၣ်ဘၣ်. တၢ်ကစီၣ်သန့တဝဲန့ၣ်နီၤ တကိးဝဲဒၣ်အဝဲသ့ၣ်လၢ terrorist လၢၤဘၣ်နီၤ. အဝဲန့ၣ်မ့ၢ်ဝဲဒၣ် အမဲရကၤထံဖိကီၢ်ဖိဒီးအါတက့ၢ် liberal သ့ၣ်တဖၣ် အတၢ်ထံၣ်တဝဲန့ၣ် ဆီတလဲ အဒုၣ်အဒါဒၣ်လဲာ်န့ၣ် အဝဲသ့ၣ်တကိးလၢၤဝဲဒၣ်အဒုၣ်အဒါဘၣ်နီၤ. ခီပညီစံးတၢ်န့ၣ် ကီၢ်အမဲရကၤဝဲအံၤန့ၣ် အဒုၣ်အဒါ ideology ဒီးအဒုၣ်အဒါတဝဲန့ၣ် brainwash ဝဲဒၣ်အဝဲသ့ၣ်န့ၣ်လံနီၤ. ဒီးအဝဲသ့ၣ်အတၢ်ပညိၣ်န့ၣ်နီၤ ဒ်သိး Free Palestine အလီၢ်ခံန့ၣ် Iran အိၣ်စ့ၢ်ကီးဝဲဒၣ်. ဒီးခဲအံၤန့ၣ်နီၤ video တနီၤနကထံၣ်ဘၣ်ဝဲဒၣ်လၢ social media တဝဲန့ၣ်နီၤ လၢ Gaza တဝဲန့ၣ် Hamas သ့ၣ်တဖၣ်န့ၣ် က့ၤကရၢကရိထီၣ်သးနီၤ က့ၤအဝဲန့ၣ် ပတဲဒ်လဲၣ်နီၤ ဒီးတၢ်စုကဝဲၤသ့ၣ်တဖၣ်န့ၣ်နီၤ အဝဲသ့ၣ် က့ၤ ပတဲတၢ်လဲၣ် က့ၤသူၣ်ထီၣ်ကဒါက့ၤဝဲဒၣ်လံ. အဃိန့ၣ် မုၢ်ထီၣ်တၢ်ခၢၣ်သးဝဲအံၤန့ၣ် တၢ်မုာ်တၢ်ခုၣ်အိၣ်န့ၣ်တန့ၢ်တသ့လ့ၤတက့ၢ်ဘၣ်. မ့တမ့ၢ်လၢ Iran ပဒိၣ်ပပှၢ်ဆီတလဲဘၣ်န့ၣ် တၢ်မုာ်တၢ်ခုၣ်အိၣ်ထီၣ်ဝဲဒၣ်တသ့ဘၣ်. အဃိန့ၣ်လၢ operation ဝဲအံၤန့ၣ် အမဲရကၤတဝဲန့ၣ် မၤသံန့ၢ်ဝဲဒၣ်, မၤသံန့ၢ်ဝဲ အမဲရကၤတမ့ၢ် အံၣ်စရ့လးဒီးအမဲရကၤတဝဲန့ၣ်နီၤ မၤသံန့ၢ်ဝဲဒၣ် Iran အခိၣ်အနၢ်ဖးအါညါမ့ၢ်နီၤ ဖးအါညါ, ဒီးတနံၤညါအံၤဒၣ်ဝဲန့ၣ် အဝဲသ့ၣ်မၤသံန့ၢ်ဝဲဒၣ် Ali Larijani နီၤ ကွၢ်စၢ်ဝဲနီၤ ကဲ ပှၤတဂၤဝဲအံၤန့ၣ် တၢ်လၢ Ali Larijani န့ၣ် နမ့ၢ်ဘၣ်တဲန့ၣ် ထိၣ်သတြီၤဒီးကီၢ်ပယီၤန့ၣ် ကလီၤဝဲဒၣ်ဒ်သိး ခ့ၣ်ညိၣ်အပိာ်စၢ်ဒ်န့ၣ်နီၤ ခ့ၣ်ညိၣ်လၢညါန့ၣ် အၢသပှၢ်လီၤနီၤ ခ့ၣ်ညိၣ်န့ၣ် အၢသပှၢ်လီၤနီၤ ဘၣ်သ့ၣ်သ့ၣ် ပှၤလၢခံတစိၤတသ့ၣ်ညါဝဲဒၣ်ဘၣ်ကအိၣ်နီၤ ဘၣ်ဆၣ်ဒီး ပှၤလၢ အသးနံၣ်လၢ 40 စ့အဖီခိၣ်သ့ၣ်ဒ်သုသ့ၣ်ညါခ့ၣ်ညိၣ်မူနီၢ်လီၤနီၤ ခ့ၣ်ညိၣ်အစိၤန့ၣ် ဖဲန့ၣ်ခါန့ၣ် ပဖိသၣ်ဒ်နီၤ အမၤသံဝဲဒၣ်ပှၤညီကၠါမးနီၤ ပှၤလၢယသဝီသ့ၣ်န့ၣ် အပှၤသးပှၢ်လီၤ အီသံးမူကၠါန့ၣ်လီၤန့ၣ်နီၤ ဒီးတဲာ်ဝဲဒၣ်အကိၣ်လီၤနီၤ Hello ဒ့ခွါအိၣ်ဆူၣ်အိၣ်ချ့နီၤ ကဲအဃိန့ၣ်နီၤ ပှၤတဂၤဝဲအံၤန့ၣ် အမံၤမ့ၢ်ဝဲဒၣ် Ali Larijani နီၤ Ali Larijani ဝဲအံၤန့ၣ် အမ့ၢ်ဝဲဒၣ်ပှၤတဂၤလၢအစိကမီၤဖးဒိၣ်ညါ အဃိသတးန့ၣ် နမၤသံန့ၢ်အီၤဝဲအံၤန့ၣ်နီၤ လီၤဂာ်ဝဲဒၣ်ဒ်သိးလၢ နမ့ၢ်ဂဲၤလိာ်ကွဲ chess န့ၣ်မ့ၢ်နီၤ နထုးလီၤကွံာ်ဝဲဒၣ် queen တဒုတဒုကၠါန့ၣ် ပိာ်စၢ်နီၤ အဃိန့ၣ်လၢ တၢ်ဒုးတဘျီညါအံၤန့ၣ်နီၤ အဝဲသ့ၣ်မၤသံန့ၢ်ဝဲဒၣ်ပှၤအဂၤဒီဒူၣ်ကျါန့ၣ် ပကကွၢ်ဝဲဒၣ် Ali Larijani အဂ့ၢ်အကျိၤတစဲးဖိနီၤ Ali Larijani ဝဲအံၤန့ၣ် အသးနံၣ်အိၣ်ဝဲဒၣ် 67 နံၣ် ဒီး ပှၤတဂၤဝဲအံၤန့ၣ်နီၤ okay ပကကွၢ်စၢ်လၢဖဲအံၤန့ၣ် ပကကွၢ်ဝဲဒၣ်အဂ့ၢ်အကျိၤတဝဲနီၤ, Ali Larijani န့ၣ် အမ့ၢ်ဝဲဒၣ် Iran National Security Council အခိၣ်နီၤ, အကဲဝဲဒၣ် security တၢ်ဘံၣ်တၢ်ဘၢ council အခိၣ်ဒၣ်ဝဲ, ဒီး လၢ Monday တၢ်ခံးနီၤ, Monday night ဒၣ်ဝဲန့ၣ် ဘၣ်တၢ်မၤသံန့ၢ်ဝဲဒၣ်အီၤနီၤ, ဒီးဘၣ်မၤသံန့ၢ်ဝဲဒၣ်အီၤတဘျီညါအံၤန့ၣ် ပာ်ဃုာ်ဝဲဒၣ်ဒီး Iran အခိၣ်အနၢ်အဂၤဒီဒူၣ်လီၤဂာ်လၢအဝဲသ့ၣ်အိၣ်ဖှိၣ်ရိဖှိၣ်ဝဲဒၣ်နီၤ, အဃိန့ၣ် အဝဲလၢခီၣ်ထံးန့ၣ်နီၤ, အဝဲလၢ January ဖဲန့ၣ်န့ၣ် ပှၤထံၣ်ဝဲဒၣ်လၢ အဝဲန့ၣ် မ့ၢ်ပှၤတဂၤလၢအစိကမီၤဒိၣ်ဒီးအမံၤဒိၣ်သၣ်ဒိၣ်အကျါလၢအမ့ၢ်ဝဲဒၣ် Supreme Leader Ali Khamenei နီၤ, အဝဲန့ၣ် Ayatollah Ali Khamenei အစုဒုၣ်စုတီၤတဝဲ, ဒီးလၢ Iran ထံလီၢ်ကီၢ်ပူၤတဝဲ တၢ်မၤသံမၤဝီဝဲဒၣ် ပှၤကမျၢၢ်လၢအ protest န့ၣ် အဝဲမ့ၢ်ဝဲဒၣ်ပှၤလၢဟ့ၣ်လီၤတၢ်ကလုၢ်, တကးဒံးဘၣ်န့ၣ် အဝဲမ့ၢ်ဝဲဒၣ်ပှၤလၢဟ့ၣ်လီၤဝဲဒၣ်တၢ်ကလုၢ်လၢ တၢ်ကဘၣ်ခးလီၤဝဲဒၣ်မျိာ်သၣ်လၢထံကီၢ်ဖဲလဲၣ်ဖဲလဲၣ်ဒၣ်ဝဲ, ဒီးအပူၤကွံာ်တနွံပူၤလီၤန့ၣ် အဝဲဃ့ကညးလီၤဝဲဒၣ်လၢ Iran Islamic Revolution အသုးသ့ၣ်တဖၣ်န့ၣ် ခးလီၤတၢ်လၢ Gulf country မ့ၢ်နီၤ, ဒ်သိး UAE သ့ၣ်, ဒ်သိး Qatar သ့ၣ်, Oman သ့ၣ်, ဒီး Bahrain သ့ၣ်န့ၣ်နီၤ, အဝဲတဲဒၣ်လၢ အဝဲတဲဒၣ်ပိာ်စၢ်န့ၣ် လီၤဂာ်ဒၣ်ဒ်သိးလၢအတၢ်ခးလီၤကမၣ်စၢ်န့ၣ် ပိာ်စၢ်မ့ၢ်နီၤ, ဒီးတဲဒၣ်လၢသးဟ့ၣ်လီၤတၢ်ကလုၢ်လၢပှၤသုတခးလီၤဝဲဒၣ်တဂ့ၤနီၤ. ဘၣ်ဆၣ်ဒီးနီၤ မဟါကတနံၤတဝဲန့ၣ်နီၤ ဘၣ်တၢ်မၤသံန့ၢ်ဝဲဒၣ်အီၤနီၤ, အဝဲတဝဲန့ၣ်နီၤ အမ့ၢ်ဝဲဒၣ် အမ့ၢ်စ့ၢ်ကီးဝဲဒၣ်ပှၤတဂၤလၢ အဘၣ်မူဘၣ်ဒါဖးဒိၣ်ဝဲဒၣ် ဘၣ်ဃးဝဲဒၣ်လၢ nuclear ဒီး nuclear negotiator နီၤ, ပှၤကတိၤသကိးတၢ်လၢဘၣ်ဃးလၢတၢ်တြီဝဲဒၣ် Iran သုတတ့ထီၣ်ဝဲဒၣ် nuclear တၢ်စုကဝဲၤတဂ့ၤန့ၣ်နီၤ, အဝဲပာ်ဃုာ်စ့ၢ်ကီးဝဲဒၣ်နီၤ. အဃိန့ၣ် တၢ်မၤသံန့ၢ်ဝဲဒၣ်အီၤအံၤန့ၣ်နီၤ မ့ၢ်ဝဲဒၣ် တၢ်မၤနၢၤဖးဒိၣ်တခါမ့ၢ်နီၤ. ဒီးဖဲအံၤန့ၣ် ပကကွၢ်ဝဲဒၣ် အံၣ်စရ့လးအကိတိာ်ခိၣ်ကျၢၢ် Benjamin Netanyahu တဝဲန့ၣ် တဲလီၤဝဲဒၣ်ဒ်လဲၣ်မ့ၢ်နီၤ. עלי לאריג'ני. עלי לאריג'ני זה הבוס של משמרות המהפכה, שזה חבורת הגנגסטרים שמנהלת בפועל את איראן. אנחנו חיסלנו לצידו גם את מפקד הבסיג', זה העוזרים של הגנגסטרים, שהם အဃိန့ၣ် ဖဲန့ၣ် အတဲဒၣ်လၢ Ali Larijani န့ၣ် အလီၤဂာ်ဒ်သိး gangster ဖးဒိၣ်တဂၤမ့ၢ်နီၤ, လၢအဝဲန့ၣ် ပၢဆှၢရဲၣ်ကျဲၤတၢ်လၢ Iran ပူၤတဝဲ, ဒီးတၢ်မၤသံန့ၢ်ဝဲအီၤဒီးန့ၣ် တၢ်မၤသံန့ၢ်ဃုာ်စ့ၢ်ကီးဝဲဒၣ် အကိးဝဲဒၣ်မံၤ မုၢ်ကယကိးမံၤတဘၣ်, ပှၤဒိၣ်အမံၤကီနီၤ, အလီၤဂာ်စ့ၢ်ကီးလၢ gangster လီၤ. ברחובות טהרן וערים אחרות של איראן נגד האוכלוסייה. גם שם אנחנו פועלים, פועלים מהאוויר עם מטוסים של חיל האוויר, עם כטב"מים, וגם שם פועלים. אנחנו מערערים את המשטר הזה, בתקווה לתת לעם האיראני הזדמנות לסלק אותו. זה לא יקרה בפעם אחת, זה לא יקרה בקלות, אבל אם נתמיד בזה, אנחנו ניתן להם הזדמנות. အဃိန့ၣ် တဲဒၣ်လၢဒ်သိး Ali Larijani န့ၣ် မ့ၢ်ဝဲဒၣ်ပှၤတဂၤလၢအမၤသံမၤဝီအကစၢ်ထံဖိကီၢ်ဖိလၢအ protest နီၤ လၢကျၢမုၢ်ခိၣ်, ဒီးဖဲအံၤတဝဲန့ၣ် Netanyahu တဲလီၤဝဲဒၣ်နီၤ, တဲဒၣ် Iran ထံဖိကီၢ်ဖိသ့ၣ်တဖၣ်နီၤ, လၢပကျဲးစၢးဝဲဒၣ်လၢဒ်သိးကမၤသံကွံာ်ဝဲဒၣ်ခိၣ်နၢ်အအၢသီသ့ၣ်တဖၣ်, ဒ်သိး Iran ထံဖိကီၢ်ဖိတဝဲန့ၣ် ကအိၣ်ဝဲဒၣ်ဒီးတၢ်ခွဲးတၢ်ယာ် ခံဘျီဘျီမ့ၢ်နီၤ, လၢကသူၣ်ထီၣ်က့ၤဝဲဒၣ်ထံကီၢ်လၢ အိၣ်ဒီးတၢ်ခွဲးတၢ်ယာ် တၢ်သဘျ့တၢ်တီတုၤသိနီၤ, ဒီးအိၣ်ဒီး democracy ဒ်န့ၣ်မး. שהם יוכלו לקחת את גורלם בידיהם. במקביל, אנחנו עוזרים לידידינו האמריקנים במפרץ. אני שוחחתי ארוכות עם הנשיא טראמפ אתמול בנושא הזה. יש שיתוף פעולה בין חילות האוויר וחילות הים שלנו. ဒီးအဝဲတဲဒၣ်ဒ်န့ၣ်အသိးန့ၣ်နီၤ, ပမၤစၢၤစ့ၢ်ကီးဝဲဒၣ်အမဲရကၤ ဘၣ်ဃးဝဲဒၣ်လၢ ရ့ၣ်နီၣ်သိကျဲလၢခဲခဲအံၤန့ၣ် အိၣ်ဒီးတၢ်ဘၣ်ယိၣ်တၢ်ပျံၤတၢ်ဖုးခီဖျိလၢ Iran ခးလီၤဝဲဒၣ် မျိာ်သၣ်လၢကဘီလၢအလဲၤခီဝဲဒၣ်မ့ၢ်ဂ့ၤ, မ့မ့ၢ်ဒီးတဲဒၣ်လၢအဒိလီၤဝဲဒၣ် မ့ၣ်ပိၢ်လၢထံဖီခိၣ်သ့ၣ်မးနီၤ. לבין הנשיא טראמפ ואנשיו. אנחנו נעזור גם בהתקפות עקיפות שמייצרות לחץ אדיר על המשטר האיראני, וגם בפעולות ישירות. יש עוד הרבה הפתעות, בתחבולות נעשה מלחמה, אנחנו לא נחשוף את כל התחבולות כאן, אבל אמרתי အဃိန့ၣ် အဝဲသ့ၣ် plan လီၤပာ်ဝဲဒၣ် တၢ် plan အိၣ်ဒီးဒူၣ်ဒံး secret လၢတၢ် plan လီၤလၢ အဝဲသ့ၣ်ကမၤလီၤပှီၢ်ကွံာ်ဝဲဒၣ်ပှၤအၢပှၤသီသ့ၣ်တဖၣ်နီၤ အိၣ်ဝဲဒၣ်ဒီဒူၣ်ဒံးမး. I heard they say he died ဒီးယမၤ live အဝဲတနံၤန့ၣ် ပာ်ဖျါထီၣ်ဝံၤလံ တသံဒံးဘၣ်ဒီး רבות המה. עכשיו, ביחס לדבר נוסף, הדבר החשוב ביותר לנצח במלחמה זה מה שנקרא בלעז tenacity, ובעברית נחישות, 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 נחישות. נחישות של המנהיגים, נחישות של המפקדים, נחישות של העם. אנחנו נחושים לנצח ואנחנו נשיג את הדברים האלה. အဃိန့ၣ် အတဲဒၣ်လၢတၢ်လၢအရ့ဒိၣ်ကတၢၢ်န့ၣ်နီၤ ပကမၤနၢၤဝဲဒၣ်တၢ်ဒုးဝဲအံၤ ပကမၤနၢၤဝဲဒၣ်တၢ်ဒုးဝဲအံၤ လၢအဝဲန့ၣ် တၢ်သးကျၢၤမူဆူၣ်အပူၤမ့ၢ်နီၤ. အဃိန့ၣ် နမ့ၢ်ကွၢ်ခဲကဲအံၤတဝဲန့ၣ် ထံကီၢ်လၢ အဆၢထၢၣ်ဒီးကီၢ်အမဲရကၤန့ၣ် တအိၣ်ဘၣ်နီၤ, ဒီးကီၢ်အမဲရကၤသိၣ်မှံၤဒၣ်လဲာ်န့ၣ် တဆၢထၢၣ်ဒီးအီၤဘၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်တဲဒၣ်လၢ Donald Trump ကတိၤဆါအဝဲသ့ၣ်ဒ်အံၤဒံးဘၣ်နီၤ. ယထံၣ်ဝဲဒၣ်လၢယူရပၤခိၣ်နၢ်သ့ၣ်တဖၣ်န့ၣ် အလီၤမိၢ်လၢာ်လံ ဘၣ်မနုၤဃိလဲၣ်နီၤ လၢ NATO မ့ၢ်နီၤ ဒ်သိး မ့ၢ် သိၣ်မှံၤသ့ၣ်နီၤ ကရၢတဝဲန့ၣ် အမဲရကၤတဝဲန့ၣ် ဘၣ်ဖၢနုာ်စ့အါကတၢၢ်လီၤ. အဝဲသ့ၣ်တအဲၣ်ဒိးဖၢနုာ်စ့ဘၣ်နီၤ, ဖၢနုာ်ဝဲနာ်က့စှၤလီၤမ့ၢ်နီၤ. ဒီးဖဲလၢအမဲရကၤ Donald Trump ထီၣ်ဒီး Donald Trump တဲအဝဲသ့ၣ်လၢသုကဘၣ်ဖၢနုာ်အါထီၣ်စ့မ့ၢ်နီၤ, အမဲရကၤလၢလဲလီၤန့ၣ်နီၤ အဝဲန့ၣ် တသ့ဘၣ်မ့ၢ်နီၤ, သုဝဲသ့ၣ်စ့ၢ်ကီးန့ၣ် သုကဘၣ်ထၢနုာ်အါထီၣ်ဝဲဒၣ်စ့ဒီး သုတၢ်မၤစၢၤသ့ၣ်မ့ၢ်နီၤ လၢ NATO တကးဒံးဘၣ်န့ၣ်နီၤ နကွၢ်စး လၢစးထီၣ်လၢအပူၤကွံာ်နံၣ် 10 န့ၣ်ဝဲန့ၣ်နီၤ ထံကီၢ်ဒ်သိးကီၢ်ယူရပၤပာ်ဃုာ်ဒီးကီၢ်အမဲရကၤသ့ၣ်န့ၣ် အဝဲသ့ၣ် ကိးနုာ်ဝဲဒၣ် ပှၤဘၣ်ကီဘၣ်ခဲဒီဒူၣ်နီၤ, ဘၣ်ဆၣ်ဒီးတမ့ၢ်ထဲဘၣ်ကီဘၣ်ခဲဒ်သိးပဝဲသ့ၣ်ဘၣ်, ဘၣ်ကီဘၣ်ခဲအါတက့ၢ်လၢမုၢ်ထီၣ်တၢ်ခၢၣ်သးဒီး ပှၤလၢအဟဲန့ၣ်အဂ့ၢ်အိၣ် ဘၣ်ဆၣ်ဒီးအအၢလၢအမ့ၢ်ဝဲဒၣ်ဒ်သိး Iran အစုဒုစုတီၤနီၤ, Hamas အစုဒုစုတီၤ, ISIS အစုဒုစုတီၤသ့ၣ်န့ၣ် ပာ်ဝဲဒၣ်ဒီဒူၣ်တကးဒံးဘၣ်န့ၣ် ပှၤလၢဟဲအိၣ်လၢအဝဲသ့ၣ်ထံကီၢ်သ့ၣ်တဖၣ် တပာ်ကဲထံကီၢ်တၢ်သိၣ်တၢ်သီတၢ်ဘျၢဘၣ်အမဲာ်ညါန့ၣ် အဲၣ်ဒိးဒိၣ်စိဝဲဒၣ်လၢထံကီၢ်ဖီခိၣ်နီၤ. တဘျီညါအံၤ UK တဝဲန့ၣ် နလဲၤန့ၣ် တၢ်လီၢ်တဘျုးတီၤန့ၣ် အိၣ်ဝဲဒၣ်ဒီး Sharia law လၢအမ့ၢ်ဒၣ် Muslim အတၢ်သိၣ်တၢ်သီတၢ်ဘျၢသ့ၣ်တဖၣ်ဒီး ပှၤသ့ၣ်တဖၣ်န့ၣ်နီၤ ဆီဘံၣ်ဆီဘၢပှၤခရံာ်ဖိမ့ၢ်ဂ့ၤနီၤ ပှၤလၢတမ့ၢ်ထဲခရံာ်ဖိဘၣ်နီၤ ပှၤလၢအဝဲန့ၣ် အတမ့ၢ်ဒၣ် Muslim သ့ၣ်တဖၣ်ဘၣ်နီၤ နလဲၤလၢတၢ်လီၢ်န့ၣ်တဘူၣ်ဘၣ်. နလဲၤလၢ နခိၣ်ဆူၣ်နတဘိၣ်ဘံၣ်ဘိၣ်ဘၢဒ်န့ၣ်နီၤ ပှၤမၤတရီတပါနၤလၢကျဲမုၢ်ခိၣ်သ့ၣ် ပလံးမးန့ၣ် မၤတဘူၣ်နီတမံၤဘၣ်နီၤ အၢဝဲဒၣ်ထဲန့ၣ်ညါမ့ၢ်နီၤ. အဃိသတးန့ၣ် အဝဲသ့ၣ်အဲၣ်ဒိး implement ဝဲဒၣ် Sharia law နီၤ Sharia တၢ်သိၣ်တၢ်သီတၢ်ဘျၢ အဲၣ်ဒိးပၢဝဲဒၣ်တၢ်ဒ်န့ၣ်အဃိန့ၣ် ဒီပုၢ်ဝဲၢ်နီၤ ပဟဲလၢကီၢ်အမဲရကၤဝဲအံၤန့ၣ်နီၤ ပတအဲၣ်ဒိးဟဲဒိးပၢသးလၢ တၢ်ဘူၣ်တၢ်ဘါတၢ်သိၣ်တၢ်သီတၢ်ဘျၢအဂၤဘၣ်မ့ၢ်ဧါ. အဃိသတးန့ၣ် တၢ်ဒုးတၢ်ယၤခဲအံၤန့ၣ်နီၤ နမ့ၢ်ကွၢ်န့ၣ် Donald Trump ဃ့ထီၣ်ဝဲဒၣ်တၢ်မၤစၢၤန့ၣ်လၢဒ်သိး ကျဲ ပီၣ်လဲၣ်ကဆူလၢအဝဲန့ၣ် ရ့ၣ်နီၣ်သိကဘီသ့ၣ် ဟးထီၣ်က့ၤလီၤဝဲဒၣ်နီၤ ဃ့ထီၣ်ဝဲဒၣ်တၢ်မၤစၢၤလၢတၢ်ဒီသဒၢအဂီၢ် နာ်က့ယူရပၤခိၣ်နၢ်သ့ၣ်တဖၣ်န့ၣ် တအဲၣ်ဒိးမၤစၢၤဘၣ်နီၤ. ယဲယမ့ၢ်ကဲ Donald Trump ဒီး ဒုးတုၤလၢသ့န့ၢ်ဝဲဒၣ်တၢ်လီၢ်တခါန့ၣ်နီၤ မ့ၢ်ဝံၤန့ၣ်နီၤ ထံကီၢ်ဒ်သိးယူရပၤသ့ၣ်န့ၣ်ယါ ပျဲလဲၤအကဘီတဂ့ၤ မ့ၢ်သးလီရ့ၣ်နီၣ်သိ မ့ၢ်သးလီလဲၤဖၠးဖဲန့ၣ်န့ၣ် ဃ့အီၤတၢ်ခိတၢ်သွဲလၢအစး 20 30 န့ၣ်ဝံၤလီၤနီၤ. ဘၣ်မနုၤဃိလဲၣ် တမ့ၢ်လၢတၢ်ဃ့အီၤလၢတၢ်ဒုးတၢ်ယၤအဂီၢ်ဘၣ်နီၤ တၢ်ဃ့အီၤလၢကဒီသဒၢဝဲဒၣ် ကျဲလၢ အဝဲန့ၣ်ကဘီတီဝဲဒၣ်ရ့ၣ်နီၣ်သိ ဟးထီၣ်က့ၤလီၤဝဲဒၣ်နီၤ ဘၣ်မနုၤဃိလဲၣ် ဘၣ်ဒိဝဲဒၣ်ထံကီၢ် ဟီၣ်ခိၣ်ဒီဘ့ၣ်ဃၣ်ဃၣ်န့ၣ်ထံၣ်ဧါ ခဲအံၤန့ၣ် ယိၤကီၢ်မ့ၢ်ဂ့ၤ ကီၢ်ပယီၤမ့ၢ်ဂ့ၤန့ၣ်နီၤ အဝဲသ့ၣ် တၢ်ဘၣ်ယိၣ်အိၣ်ဝဲဒၣ်လၢဒ်သိး ရ့ၣ်နီၣ်သိသ့ၣ်မနုၤသ့ၣ်တလၢဘၣ်မ့ၢ်နီၤ. ဒီးကီၢ်ပယီၤန့ၣ် ပဖိသၣ်ခါပမၤလိဘၣ်လံာ်န့ၣ် ရ့ၣ်နီၣ်သိဟးထီၣ်ဒီဒူၣ်ဒီး အဝဲန့ၣ် ဘၣ်မနုၤဃိလၢအကစၢ်သ့ၣ်တထုးထီၣ်သူဝဲဒၣ်လဲၣ်နီၤ. မ့ၢ်ဝံၤန့ၣ် natural gas သ့ၣ်ဟးထီၣ်ဒီဒူၣ်နီၤ ကီၢ်ပယီၤသုးမီၤစိရိၤန့ၣ် ဆါန့ၢ်ဝဲဒၣ်လၢတရူးလဲလဲလီၤနီၤ. လၢအကစၢ်ထံဖိကီၢ်ဖိအဂီၢ်န့ၣ် တထုးထီၣ်သူ တဒုးသူဝဲဒၣ်ထံဖိကီၢ်ဖိဘၣ်မ့ၢ်နီၤ. အဃိန့ၣ် ခဲခဲအံၤတဝဲန့ၣ်နီၤ တၢ်မၤသံန့ၢ်ဝဲဒၣ် Iran အခိၣ်အနၢ်လၢ ပတဲဒ်လဲၣ် လၢအခိၣ်ဒိၣ်နၢ်လဲၢ်သ့ၣ်တဖၣ်ဒီဒူၣ်နီၤ ဒီးပှၤသ့ၣ်တဖၣ်န့ၣ် ပှၤ replace က့ၤအီၤတန့ၢ်ဘၣ်နီၤ. စံးတၢ်န့ၣ် ပှၤသ့ၣ်တဖၣ်န့ၣ် ပှၤကထီၣ်အလီၢ်ဒၣ်လဲာ်တအိၣ်ဘၣ်. နကွၢ်စး အဝဲသ့ၣ်ဃုထၢထီၣ်ဝဲဒၣ် Ayatollah အဖိခွါ Mojtaba Ali Khamenei နီၤ. နာ်က့သ့ၣ် Mojtaba အီၤဒ်န့ၣ် အကဲကဒီးလၢ gay ဘျီပှၤတဲပၠးလၢအဘၣ်ဒိခဲအံၤန့ၣ် အလဲၤကူစါယါဘျါသးလၢ Russia နီၤ. စးထီၣ်လၢအထီၣ်န့ၣ် ပှၤတထံၣ်အီၤနီတဘျီဘၣ်နီၤ. မ့ၢ်အခီၣ်ဒ့တူၢ်ဧါနီၤ ပှၤတဲဝဲဒၣ်တဲဘၣ်ဘၣ်မ့ၢ်နီၤ. အဃိန့ၣ် Iran ခိၣ်နၢ်သ့ၣ်တဖၣ်ဒီး အိၣ်ဒီးတၢ်ပျံၤတၢ်ဖုးဖးဒိၣ်နီၤ. ဒီးယကပျးန့ၢ်ဝဲဒၣ်သုနီၤ Iran ထံဖိကီၢ်ဖိသ့ၣ်တဖၣ်နီၤ လၢအအိၣ်လၢ Iran ထံလီၢ်ကီၢ်ပူၤမ့ၢ်ဂ့ၤ လၢအအိၣ်ဝဲဒၣ်လၢ ထံချၢကီၢ်ချၢမ့ၢ်ဂ့ၤန့ၣ် အ support ဝဲဒၣ် operation ဝဲအံၤလီၤနီၤ. အဝဲသ့ၣ်ဆၢထၢၣ်သကိးဝဲဒၣ်ဒီး အမဲရကၤ ဒီးဆၢထၢၣ်သကိးဝဲဒၣ်ဒီးအံၣ်စရ့လးလီၤ. ဒီးပကွၢ်ဝဲဒၣ် video တခါအံၤန့ၣ်နီၤ အဝဲသ့ၣ်ဖီၣ်ဃာ်ဝဲဒၣ် drone သီၣ်အကလုၢ်သ့ၣ် မ့တမ့ၢ် video ကန့ၣ်အီၤဒ်န့ၣ် Iran ထံကီၢ်ပူၤန့ၣ် အိၣ်ဝဲဒၣ်ဒီး security မ့ၢ်နီၤ. ဒ်သိးကီၢ်ပယီၤဒ်လဲၣ်ညါပဒိၣ်ထီၣ်ဃာ် ပှၤကိးဝဲဒၣ်လၢ ပြည်သူ့စစ် မ့ၢ်နီၤ. ဘျီဒ်န့ၣ် အိးထီၣ်န့ၢ်ဝဲန့ၣ် အတၢ်ပျံၤတၢ်ဂဲၤထၢၣ်စံၣ်ချ့မးဒီးနီၤလၢ ထီဘိ အဝဲန့ၣ်လၢအခီၣ်ထံး အတနၢၣ်ဝဲန့ၣ်န့ၣ် ကထံၣ်ဝဲ အပျံၤတၢ်လံ အနၢ်ဟူယၤန့ၣ် မ့ၢ်ကွၢ်န့ၣ်ဖျါ security သ့ၣ်ဟါလၢဖဲအံၤထံဧါ ပှၤအိးထီၣ်သီၣ်န့ၢ်ဝဲဒၣ်လၢ drone သ့ၣ်မတၤသ့ၣ်သီၣ်မး သ့ၣ်ဂဲၤထၢၣ်စံၣ်ချ့မး မ့ၢ်နၢ်ဟူ drone သီၣ်ဒ်ဘၣ်စံၣ်မ့ၢ်ယံာ်လီၤနီၤ မ့ၢ်တစံၣ်ဘၣ်ဒ် တညီဘၣ်နီၤ. ဒီး Donald Trump တဝဲန့ၣ် ပှၤသံကွၢ်ဝဲဒၣ်အီၤမ့ၢ်နီၤ, နတဲသကိးတၢ်ဒီးဝဲန့ၣ် Iran ဘၣ်မူဘၣ်ဒါစ့ၢ်ဧါနီၤ, နဖးဖျၢၣ်တဲဆၢကလဲၣ် တဲဒၣ်လၢ ယဘၣ်တဲအါဒီးမတၤလဲၣ် တသ့ၣ်ညါဘၣ်နီၤ, တဲဒၣ်ပှၤလၢ Iran ပူၤအခိၣ်နၢ်သ့ၣ်တဖၣ်န့ၣ် သံလၢာ်လံ တဲဝဲဒၣ် ဖးန့ၢ် တဲဒၣ်တၢ်သံလၢာ်လံ ကတဲသကိးတၢ်ဒီးမတၤလဲၣ်န့ၣ် တဲဝဲဒၣ်တအိၣ်ဘၣ်မ့ၢ်နီၤ. ဒီးပကွၢ်ဝဲဒၣ်တၢ်အိၣ်သးခဲအံၤနီၤ တၢ်ဒုးတၢ်ယၤအီၤဒ်န့ၣ်နီၤ စဲးမၤဝဲဒၣ်အသးလီၤနီၤ. ဒီးပှၤသံဝဲဒၣ်ခံဂၤလၢ Iran ballistic missile, Iran နာ်က့သ့ၣ်ခးလီၤဝဲဒၣ် အမျိာ်သၣ်နီၤ လၢ အံၣ်စရ့လးထံကီၢ်ပူၤနီၤ. ဒီးတနံၤညါအံၤန့ၣ် ပှၤအံၣ်စရ့လးဖိသံဝဲဒၣ်ခံဂၤနီၤ. ဒီးတနံၤညါအံၤန့ၣ်နီၤ အမဲရကၤလဲၤကွံာ်လီၤန့ၢ်ဝဲဒၣ်အီၤ မ့ၣ်ပိၢ်နီၤ, မ့ၣ်ပိၢ်ဖးဒိၣ်နီၤ, မ့ၣ်ပိၢ်ဖးဒိၣ်ခါအံၤန့ၣ် တဖျၢၣ်န့ၣ်အိၣ်ဝဲဒၣ်အဖး 5000 ညါနီၤ, လဲၤကွံာ်လီၤန့ၢ်ဝဲဒၣ်လၢ Iran လၢအဝဲန့ၣ် အထံကီၢ်ပူၤ ဒီးလၢ Hormuz Strait နီၤ, Hormuz Strait န့ၣ် အကဲပီၣ်လဲၣ်ကဆူလၢ ကဘီလၢအတီဝဲဒၣ်ရ့ၣ်နီၣ်သိမ့ၢ်ဂ့ၤ, ကဘီလၢအတီဝဲဒၣ် တၢ်ဖိတၢ်လံၤမ့ၢ်ဂ့ၤ ဟးထီၣ်က့ၤလီၤဝဲဒၣ်အလီၢ်မ့ၢ်နီၤ, ဒီးကဘီလၢဟီၣ်ခိၣ်ဒီဘ့ၣ်ဃၣ်ဃၣ်လီၤမ့ၢ်နီၤ, ဒီး ဒီး Iran သ့ၣ်တဖၣ်န့ၣ်နီၤ အဝဲသ့ၣ်ခးလီၤစ့ၢ်ကီးဝဲဒၣ်တၢ်လၢ အမဲရကၤ အ embassy မ့ၢ်နီၤ, အမီၤသီရူလၢအအိၣ်ဝဲဒၣ်လၢ Baghdad ဖဲန့ၣ်နီၤ, Baghdad အီၤဒ်န့ၣ် မ့ၢ်ဝဲဒၣ် Iraq အဝ့ၢ်ခိၣ်, okay, အဃိန့ၣ် Iran ထံကီၢ်တဘ့ၣ် Iran လၢဘၣ်တၢ်လဲၤဒုးအီၤခဲအံၤတဘ့ၣ်န့ၣ် အဝ့ၢ်ခိၣ်အမံၤလၢ Tehran, okay, Tehran, ဒီးထံကီၢ်လၢအအိၣ်တဃဲၤဝဲဒၣ်ဒီး Iran လၢအမံၤဒ်သိးလိာ်သးန့ၣ်မ့ၢ်ဒၣ် Iraq နီၤ, ဘျီအဝ့ၢ်ခိၣ်န့ၣ်ကဲဒၣ် Baghdad နီၤ, ဒီးဖဲန့ၣ်န့ၣ်ဝဲ အမဲရကၤသုးလဲၤသူၣ်လီၤဆီလီၤသးအိၣ်နီၤ, ဘၣ်ဆၣ်ဒီးလၢ Iraq အပူၤဒၣ်လဲာ်န့ၣ် ပှၤလၢအဆီၣ်ထွဲဝဲဒၣ် Iran လၢအမ့ၢ်ဝဲဒၣ်ပှၤစိာ်တၢ်စုကဝဲၤသ့ၣ် ဒီးအထီဒါဝဲဒၣ်အမဲရကၤသ့ၣ်နီၤ, ဒီးအတစဲးဝဲဒၣ်အမဲရကၤဒီးအံၣ်စရ့လးဘၣ်န့ၣ် အိၣ်ဝဲဒၣ်နီၤ. ဒီးခဲအံၤတဝဲန့ၣ်နီၤ တၢ်စံးဝဲဒၣ် အမဲရကၤ Marine နီၤ သုးတဝဲန့ၣ်နီၤ ဘၣ်တၢ်ဆှၢလီၤအါထီၣ်ဝဲဒၣ်နီၤ, အဝဲန့ၣ် တၢ်စံးဝဲဒၣ်လၢအမဲရကၤသုးကဘီလၢအတီဝဲဒၣ် Marine နီၤ, Marine န့ၣ် အမ့ၢ်ဝဲဒၣ်သုးလၢဘၣ်တၢ် train ဝဲဒၣ်အဝဲန့ၣ် အပတီၢ်ထီမးနီၤ, မ့ၢ်ဘၣ်တဲလၢပှၤကညီတၢ်ကိးဒ် အဝဲန့ၣ် commando အပိာ်စၢ်ယဲနီၤ, ဒီးအမဲရကၤသုးကဘီလၢအတီဝဲဒၣ် Marine သ့ၣ်တဖၣ်တဝဲန့ၣ်နီၤ ဃုာ်ဝဲဒၣ်ဒီး sailors နီၤ, အဝဲန့ၣ်ကဘီ ပှၤမၤသုး ပှၤမၤလၢကဘီနီၤ, ပှၤကဘီဖိသ့ၣ်တဖၣ်တဝဲန့ၣ်နီၤ ဘၣ်တၢ်ဆှၢလီၤဝဲဒၣ်လၢ Middle East လၢ Malacca Strait နီၤ, လၢအဘူးဝဲဒၣ်ဒီး Singapore ဖဲန့ၣ်တပၤနီၤ. Okay နီၤ, ဒီး ဒ်န့ၣ်အသိးန့ၣ်နီၤ အမဲရကၤ အဝဲန့ၣ် အမဲရကၤ ပတဲဒ်လဲၣ် senior intelligence နီၤ, ပှၤဘၣ်မူဘၣ်ဒါလၢပှၤထၢဝဲဒၣ် တၢ်ကစီၣ် ဒ်သိးတၢ်မဲာ်ချံပိာ်စၢ်ယဲန့ၣ်မ့ၢ်နီၤ, အဟးထီၣ်ဝဲဒၣ်တဂၤနီၤ, အတဲဝဲဒၣ်လၢ Donald Trump တဲဝဲဒၣ်လၢ Iran တဝဲန့ၣ် ကဲတၢ်လီၤ ဒုးအိၣ်ထီၣ်ဝဲဒၣ်တၢ်လီၤပျံၤနီၤ security threat န့ၣ် တဲဒၣ်လၢ တမ့ၢ်ဘၣ်နီၤ. အဃိသတးန့ၣ် အဝဲတဲဒၣ်လၢ အတအဲၣ်ဒိးမၤဝဲဒၣ်မူဒါလၢၤဘၣ်ဒီး အဟးထီၣ်ဝဲဒၣ်. နာ်က့သ့ၣ် တၢ်တခါန့ၣ် တလိၣ်နတဲနီၤ Iran တဝဲန့ၣ် မၤသံအကစၢ်ထံဖိကီၢ်ဖိ တကးဒံးဘၣ်န့ၣ် အကဲအမဲရကၤအဒုၣ်ဒါဖးယံာ်လံဒီး မ့ၢ်ဧါ. အဃိန့ၣ် ဒီး Iran တဝဲန့ၣ်နီၤ ခးလီၤဝဲဒၣ်အံၣ်စရ့လးနီၤ ခးလီၤဝဲဒၣ်နီၤ တဲဒၣ်လၢဒ်သိး ခးလီၤဝဲဒၣ်မျိာ်သၣ်သ့ၣ် ဘၣ်တၢ်ခးသဲဖးဝဲဒၣ်လၢတၢ်ဖးဖီနာ်က့သ့ၣ် အက့အခီသ့ၣ်တဖၣ်န့ၣ် လီၤတဲာ်ဝဲဒၣ်မ့ၢ်နီၤ debris သ့ၣ်တဖၣ်န့ၣ် လီၤတဲာ်ဝဲဒၣ်နီၤ. ဒီးလၢ Lebanon နီၤ တၢ်ဒုးတၢ်ယၤဝဲအံၤန့ၣ် ကဲထီၣ်န့ၣ်နီၤ အဝဲန့ၣ် Iran ဘျီန့ၣ် ထံကီၢ်လၢအအိၣ်လၢအခီၣ်ထံးသ့ၣ်တဖၣ်န့ၣ် ဘၣ်ထွဲဃုာ်ဝဲဒၣ်နီၤ. Lebanon ထံကီၢ်တဘ့ၣ်အံၤဒ်န့ၣ် အိၣ်ဘူးဝဲဒၣ်ဒီးအံၣ်စရ့လးနီၤ. ဘၣ်ဆၣ်ဒီးလၢ Lebanon ထံကီၢ်ပူၤန့ၣ် ပှၤလၢအဒုးဝဲဒၣ်အံၣ်စရ့လး လၢအခးလီၤမျိာ်သၣ်ဒီယုၢ်လၢအမ့ၢ်ဝဲဒၣ် Hezbollah သ့ၣ်တဖၣ်အိၣ်ဝဲဒၣ်ဖဲန့ၣ်နီၤ. အဃိန့ၣ် Hezbollah သ့ၣ်တဖၣ်န့ၣ် ပှၤလၢအဟ့ၣ်အီၤတၢ်စုကဝဲၤ ပှၤလၢအမၤစၢၤအီၤန့ၣ် မ့ၢ်စ့ၢ်ကီးဝဲဒၣ် Iran Islamic မီၤစိရိၤသ့ၣ်တဖၣ်အံၤစ့ၢ်ကီးလီၤနီၤ. ဒီးဖဲအံၤန့ၣ် တၢ်စံးဝဲဒၣ်လၢ ပှၤ 17 ဂၤတဝဲန့ၣ် ဘၣ်ဒိဘၣ်ထံး ပှၤ 17 ဂၤသံဝဲဒၣ်, ဒီးပှၤဘၣ်ဒိဘၣ်ထံးဝဲဒၣ်ဒီဒူၣ် လၢအံၣ်စရ့လးတဝဲန့ၣ်နီၤ ခးလီၤဝဲဒၣ်တၢ်လၢ Lebanon လၢ Tuesday တၢ်ခံးတဝဲနီၤ. အဃိန့ၣ် အံၣ်စရ့လးအဒုၣ်အဒါဒ်န့ၣ်နီၤ လၢ Iran အီၤဒီးခးအီၤနီၤ, လၢ Lebanon အီၤဒီးခးအီၤနီၤ, အဝဲသ့ၣ် ဒီးအဝဲသ့ၣ်ခးဆၢကဒါက့ၤဝဲဒၣ်ခံဖးလၢာ်နီၤ, ဒီးခးဆၢကဒါက့ၤဝဲဒၣ်လၢ Lebanon ဒီး Hezbollah သ့ၣ်တဖၣ်န့ၣ် အဝဲသ့ၣ်အိၣ်လၢပှၤကမျၢၢ်အကျါနီၤ, ပှၤသ့ၣ်တဖၣ်န့ၣ် ကလဲၣ်နီၤ အတခဲပှၤကမျၢၢ်ဘၣ်နီၤ, ဒ်သိးနကွၢ်ဒ်သိး Hamas သ့ၣ်နာ်က့ အအိၣ်လၢပှၤကမျၢၢ်အကျါမ့ၢ်ဝံၤန့ၣ် အဟဲဒုးပှၤထံပှၤကီၢ်ဒီးပှၤမ့ၢ်ဒုးဆၢဒီး အပှၤကမျၢၢ်မ့ၢ်သံန့ၣ် ကဲထီၣ်က့ၤလၢ အံၣ်စရ့လးအတၢ်ကမၣ်လၢလဲၣ်လီၤနထံၣ်ဧါ. အဃိန့ၣ် လၢအဝဲန့ၣ် Lebanon တပၤစ့ၢ်ကီးနီၤ Hezbollah သ့ၣ်တဖၣ်စ့ၢ်ကီးန့ၣ် သူဝဲဒၣ်အ tactic မ့ၢ်နီၤ အကျဲကါန့ၣ်လီၤနီၤ. ဒီး Beirut လၢအမ့ၢ်ဝဲဒၣ် Beirut လၢအမ့ၢ်ဝဲဒၣ် Lebanon အဝဲအဝ့ၢ်ခိၣ်နီၤ, Lebanon အဝ့ၢ်ခိၣ်တဝဲန့ၣ် တဲဒၣ်လၢ ပှၤသံဝဲဒၣ်ဃုဂၤလၢ 24 နၣ်ရံၣ် သံဝဲဒၣ်ဃုဂၤ ဒီးပှၤ 24 ဂၤန့ၣ် ဘၣ်ဒိဝဲဒၣ်လၢအံၣ်စရ့လးခးလီၤဝဲဒၣ် Hezbollah သ့ၣ်တဖၣ်န့ၣ်နီၤ. ဒီးလၢကလံၤထံး Lebanon ဖဲန့ၣ်စ့ၢ်ကီးန့ၣ်နီၤ oops လၢကလံၤထံး Lebanon စ့ၢ်ကီးန့ၣ်နီၤ အဝဲန့ၣ် ပှၤသံဝဲဒၣ် သၢဂၤနီၤ ဒီးဘၣ်ဒိဝဲဒၣ်တဂၤစ့ၢ်ကီး, ဒီးဒ်န့ၣ်လၢ Bekaa Valley ဖဲန့ၣ်န့ၣ် ပှၤသံဝဲဒၣ်လွံၢ်ဂၤနီၤ. အဃိန့ၣ် ဆဲးထူလဲၤလူၤလီၤနီၤ တၢ် Lebanon န့ၣ် လၢခီၣ်ထံးန့ၣ် အဝဲသ့ၣ်န့ၣ် မ့ၢ်ထံကီၢ်တဘ့ၣ်လၢအမုာ်မး တၢ်လၢ Lebanon ထံကီၢ်န့ၣ် Lebanon ထံကီၢ်န့ၣ် လၢမုၢ်ထီၣ်တၢ်ခၢၣ်သးထံကီၢ်အကျါနီၤ လၢလံာ်စီဆှံန့ၣ် Lebanon မ့ၢ်ဧါနီၤ အမုာ်ကတၢၢ်လီၤနီၤ အိၣ်ဝဲဒၣ်အထံကီၢ်န့ၣ် ဒ်သိးအသူၣ်လီၤဆီလီၤသးန့ၣ် အိၣ်ဝဲဒၣ်ဒ်သိးကစၢၢ်ခိၣ်နီၤ ကစၢၢ်ခိၣ်စံးဒၣ်န့ၣ် ကစၢၢ်ကလိဘျီန့ၣ် မူခိၣ်ကလံၤသီဂီၤ ဒ်သိးတၢ်ခုၣ်သ့ၣ်ကါန့ၣ်မး လီၤဂာ်ဝဲဒၣ်ဒ်သိးနမ့ၢ်အိၣ်ဝဲဒၣ်လၢ အဝဲန့ၣ် ပှၤကညီကီၢ်န့ၣ်နီၤ ဒ်သိးအဘူးဒီးသီသံၣ်ခးလးနီၤ လဲခံဂၤနီၤ သဝီဒ်န့ၣ်သ့ၣ်တဖၣ်န့ၣ် အမုာ်သပှၢ်လီၤနီၤ. ဘျီဒ်န့ၣ် အအိၣ်စ့ၢ်ကီးဝဲဒၣ် အထံကီၢ်န့ၣ်ဝဲဒၣ်ဒ်သိးလၢ ကစၢၢ်ကလိကျါတတီၤ ဘျီန့ၣ်လၢတၢ်ပၢၢ်တတီၤနီၤ. ဘျီန့ၣ်လၢကစၢၢ်ကလိကျါန့ၣ် လၢအပူၤကွံာ်န့ၣ် ပှၤအိၣ်အါလၢပှၤခရံာ်ဖိနီၤ. ဘျီလၢတၢ်ပၢၢ်တတီၤန့ၣ် ပှၤအိၣ်အါလၢ Muslim ဖဲန့ၣ်လၢအပူၤကွံာ်အနံၣ် 40 သ့ၣ်ထဲန့ၣ်န့ၣ် Lebanon ထံကီၢ်န့ၣ် ခရံာ်ဖိအိၣ်အါမး ဒီး Muslim နီၣ်ဂံၢ်နာ်က့အိၣ် ဘၣ်ဆၣ်ဒီးဒ်သိးအနီၣ်ဂံၢ်တဝဲန့ၣ် balance ဘၣ်ဒ်န့ၣ်နီၤ အဝဲသ့ၣ်အိၣ်လၢအိၣ်မူလၢတၢ်ဃူတၢ်ဖိးလီၤမးနီၤ. ဘၣ်ဆၣ်ဒီးလၢအဝဲန့ၣ် အံၣ်စရ့လးသူၣ်ထီၣ်ဝဲဒၣ်ထံကီၢ် အံၣ်စရ့လးထံကီၢ်န့ၣ် အိၣ်ပာ်စၢၤဖးယံာ်လံမးနီၤ. ဘၣ်ဆၣ်ဒီးလၢအပာ်ဂၢၢ်ပာ်ကျၢၤဝဲဒၣ်လၢ officially တဝဲလၢထံကီၢ်တဝဲလၢ 1949 45 ဖဲန့ၣ်တဝဲန့ၣ်နီၤ ပှၤ Palestine သ့ၣ်တဖၣ်န့ၣ် စးထီၣ် ဂဲၤဆၢထၢၣ်ဒီးထီဒါဝဲဒၣ်တၢ် တမ့ၢ်ထဲ Palestine ဘၣ်နီၤ Arab ထံကီၢ်လၢအိၣ်လၢအကပၤသ့ၣ်တဖၣ် ဒီးဖဲန့ၣ်န့ၣ် တၢ်ဒုးတၢ်ယၤကဲထီၣ်ဒီး အံၣ်စရ့လးနၢၤဝဲဒၣ်န့ၣ်နီၤ. ဘၣ်ဆၣ်ဒီးပှၤပာ်အံၣ်စရ့လးတၢ်ကမၣ်လီၤ. ပှၤဂဲၤထၢၣ်ဒုးအဝဲသ့ၣ် အဝဲသ့ၣ်ဒုးနၢၤနာ်က့သ့ၣ်န့ၣ်နီၤ ပှၤပာ်လၢအတၢ်ကမၣ်နီၤ. ဒီးဖဲန့ၣ်တဝဲန့ၣ် Palestine သ့ၣ်တဖၣ်န့ၣ် လဲၤစံၣ်ဝဲဒၣ်လၢ Lebanon ထံကီၢ်ပူၤဒီဒူၣ်မးနီၤ. ဒီး Palestine သ့ၣ်တဖၣ်န့ၣ် အကဲ Muslim မးနီၤ. ဒီးအလဲၤစံၣ်နုာ်အိၣ်ဝဲဒၣ်လၢ Lebanon အထံကီၢ်ပူၤဒ်န့ၣ်ဒီး Muslim အနီၣ်ဂံၢ်အါထီၣ်ဝဲဒၣ်တတူၢ်ကလာ်န့ၣ် အါထီၣ်တတူၢ်ကလာ်ဘၣ်ဒီး အဝဲသ့ၣ်ဒိးစိက့ၤဒၣ်လၢ ခရံာ်ဖိဖီခိၣ်နီၤ. ဘျီဖဲန့ၣ်တဝဲန့ၣ် အဝဲသ့ၣ်သူၣ်ထီၣ်ဝဲဒၣ် အတၢ်ပၢဆှၢကရၢမ့ၢ် မ့ၢ်ဘၣ်တဲန့ၣ်လၢအမ့ၢ်ဒၣ် Hezbollah နီၤ. ဘၣ်ဆၣ်ဒီးပှၤသ့ၣ်တဖၣ်န့ၣ် အတၢ်ပၢဆှၢန့ၣ်တမျိုးနီၤ. အဝဲသ့ၣ်တဖၣ်န့ၣ် မၤသံပှၤကမျၢၢ်သ့ၣ်နီၤ တခဲဘၣ်နီၤ. တဒ်သိးပဝဲ အဝဲန့ၣ် တၢ်ပၢဆှၢလၢပထံပကီၢ်ဘၣ်နီၤ. အဝဲသ့ၣ်အီၤဒ်န့ၣ် ပညိၣ်ဝဲဒၣ်ပှၤကမျၢၢ်လီၤနီၤ. လဲၤနုာ်လၢအံၣ်စရ့လးအဝ့ၢ်နီၤ ထီၣ်ထီၣ်မ့ၣ်ပိၢ်လၢအလိၤနီၤ ဒ်သိးအသ့ၣ်ခါဘီခွဲကန့ၣ် စးမ့ၢ်သ့ၣ်မ့ၢ်နီၤ အဝဲသ့ၣ်မၤဝဲဒၣ်ကန့ၣ်မ့ၢ်နီၤ. အဃိန့ၣ် လၢ Lebanon န့ၣ်နီၤ ပှၤသံဝဲဒၣ်ထီၣ်ဘးလၢ 800 လံနီၤ. တၢ်န့ၣ်တစှၤဘၣ်နီၤ. တၢ်ဒုးတၢ်ယၤဝဲန့ၣ် တဘျီဘျီန့ၣ် ပှၤသံဒီဒူၣ်အဃိန့ၣ် အဝဲသ့ၣ်ကမၤသံအံၣ်စရ့လးနီၤ ကမၤသံပှၤအံၣ်စရ့လးဖိနာ်က့သ့ၣ် သံအါက့ၤလၢအဝဲသ့ၣ်အကစၢ်လီၤမ့ၢ်ဧါနီၤ. ဒီးဒ်န့ၣ်အသိးန့ၣ်နီၤ တဲဒၣ်လၢအဝဲန့ၣ် Iran ခးလီၤဝဲဒၣ်တၢ်လၢအံၣ်စရ့လးအဝ့ၢ်ခိၣ်လၢ Tel Aviv, okay နီၤ. အဃိန့ၣ် ယရူၤၡလ့ၣ်အီၤဒ်န့ၣ် မ့ၢ်ဝဲဒၣ် တဘျီခါန့ၣ်ဝ့ၢ်ခိၣ်နီၤ တၢ်ပာ်လၢဝ့ၢ်ခိၣ်လီၤ ဘၣ်ဆၣ်ဒီး အံၣ်စရ့လးအဝ့ၢ်ခိၣ်န့ၣ်ကဲ Tel Aviv နီၤ. ဒီး Tel Aviv ဖဲန့ၣ်တဝဲန့ၣ် Iran အမျိာ်သၣ်ဖးဒိၣ်တဝဲန့ၣ်နီၤ လီၤတဲာ်ဝဲဒၣ် ပှၤသံဝဲဒၣ်ခံဂၤနီၤ. အဃိန့ၣ် တနံၤညါအံၤပှၤသံလၢအံၣ်စရ့လးခံဂၤန့ၣ် ကဲဝဲဒၣ်လၢဝ့ၢ်ခိၣ်ဖဲန့ၣ်မ့ၢ်နီၤ. ဒီး ခဲမုၢ်ဆ့ၣ်တဝဲန့ၣ်နီၤ တဲဝဲဒၣ်လၢ Donald Trump တဝဲန့ၣ် အဝဲကလဲၤထီၣ်ဝဲဒၣ်လၢ ကလဲၤတၢ်ဆီတလဲဝဲဒၣ်သုးဧါနီၤ လၢ Dover Air Force Base နီၤ. စံးတၢ်န့ၣ် သုးလၢအအိၣ်ဝဲဒၣ်လၢ Dover န့ၣ်လၢ Qatar ထံကီၢ်ပူၤနီၤ ဒ်သိးတၢ်ဆီတလဲဝဲသ့ၣ်မ့ၢ်နီၤ. အဃိန့ၣ် အဝဲကလဲၤထီၣ်ဝဲဒၣ်တၢ်ဝဲန့ၣ်နီၤ အဂၤန့ၣ်အိၣ်ဒ်မတၤလဲၣ်. Okay နီၤ ဒီးလၢတၢ်မၤသံန့ၢ်ဝဲဒၣ် Iranian အခိၣ်နၢ်ဖးဒိၣ် Ali Larijani တဝဲန့ၣ်နီၤ အဝဲသ့ၣ်ဆိၣ်လီၤသးလၢအကမၤကၣ်က့ၤဝဲဒၣ်တၢ်နီၤ အကဟ့ၣ်ဆၢကဒါက့ၤဝဲဒၣ်တၢ်နီၤ. အဃိန့ၣ် Ali Larijani သံဝဲဒၣ်က့ၤနီၤ တကးဒံးဘၣ်န့ၣ် Amir Hatami ပာ်ဃုာ်စ့ၢ်ကီးဝဲဒၣ်က့ၤနီၤ တဘျုးဂၤနီၤ Ali Abdullahi ပာ်ဃုာ်ဝဲဒၣ်က့ၤနီၤ. အဃိန့ၣ် တၢ်မၤသံန့ၢ်ဝဲဒၣ်အဝဲသ့ၣ် ခိၣ်နၢ်န့ၣ် တဘျုးဂၤမ့ၢ်နီၤ အဝဲန့ၣ် တဂၤဝံၤတဂၤ တဂၤဝံၤတဂၤ အဃိန့ၣ် တၢ်ဒုးတၢ်ယၤအီၤဒ်န့ၣ် ကစဲးမၤဒ်သိးဒ်နီၤ နာ်က့ Donald Trump တဲဒၣ်လၢ အကပတုာ်ဝဲဒၣ် တၢ်ဒုးဝဲအံၤလၢအဆိအချ့တသ့ဖဲအသ့နီၤ ဘၣ်ဆၣ်ဒီး ကစဲးလဲၤဒ်သိးပှဲၤနွံလဲၣ်တသ့ၣ်ညါဘၣ်နီၤ သးကညီၤပှၤကမျၢၢ်သ့ၣ်တဖၣ်လၢအဘၣ်အိၣ်ဝဲဒၣ်လၢ တၢ်ဒုးတၢ်ယၤပူၤနီၤ ပှၤကမျၢၢ်လၢအအိၣ်လၢ Iran ထံကီၢ်မ့ၢ်ဂ့ၤနီၤ နာ်က့ပှၤ Iran ထံဖိကီၢ်ဖိသ့ၣ်တဖၣ်န့ၣ် အသးခုဝဲဒၣ်လီၤနီၤ ဘၣ်မနုၤဃိလဲၣ် အဝဲသ့ၣ်အနီၢ်ကစၢ်ဝဲန့ၣ် ထီဒါဝဲဒၣ် ပှၤပၢဆူၣ်ပၢစိးအီၤတဖုဝဲအံၤန့ၣ် ဖးယံာ်ကံလံမ့ၢ်ဧါ အခီၣ်ထံးန့ၣ် ပှၤသ့ၣ်တဖၣ်အံၤန့ၣ်ယၤ သးလီတၢ်စိကမီၤန့ၣ်ယၤ တဲဒၣ်သ့မးနီၤ အလီၤဂာ်ဒ်သိးလၢ New York အ mayor Zohran Mamdani အပိာ်စးနီၤ ပမ့ၢ်ထီၣ်ဒီး ပကဟ့ၣ်တၢ် free တၢ်မနုၤမနုၤနီၤ တဲဒ်သိးလီၤဂာ်လၢအမ့ၢ်ထီၣ်န့ၣ် ထံကီၢ်ဝဲအံၤန့ၣ်နီၤ ကလဲၤထီၣ်လဲၤထီဖးဒိၣ်ညါနီၤ မ့ၢ်ဝံၤန့ၣ် တုၤမ့ၢ်လၢ ပှၤကမျၢၢ်နာ်အဝဲသ့ၣ်ဒီး ပှၤကမျၢၢ်တီၣ်ထီၣ်ဝဲဒၣ်သ့ၣ် အနီၢ်ကီၢ်န့ၣ် ပှၤကမျၢၢ်ဃုထၢအဝဲသ့ၣ်လီၤ လၢအခီၣ်ထံးန့ၣ်နီၤ ပှၤကမျၢၢ်ဃုထၢအဝဲသ့ၣ်လီၤနီၤ ဘၣ်မနုၤဃိလဲၣ် ဖဲန့ၣ်ဆၢကတီၢ်န့ၣ်နီၤ လၢ 1975 န့ၣ် ပှၤကမျၢၢ်တသ့ၣ်ညါလၢအဝဲသ့ၣ်ကအၢထဲန့ၣ်ဘၣ်မ့ၢ်မ့ၢ်ဧါ ဘၣ်မနုၤဃိလဲၣ် အဝဲသ့ၣ်အီၤဒ်န့ၣ် ကဲပၠးတၢ်ဘူၣ်တၢ်ဘါခိၣ်နၢ်မ့ၢ်ဧါနီၤ ကတိၤတၢ်ထံၣ်န့ၣ် ဟီတရၣ်ထံၣ်န့ၣ်နီၤ မုာ်ညါနီၤ ပှၤဆိကမိၣ်လၢအီတၢ်ဘူၣ်တၢ်ဘါခိၣ်နၢ်ထီၣ်ဒီး တၢ်မုာ်တၢ်ခုၣ်ကအိၣ်အယဲၢ်နီၤ မ့ၢ်ဝဲလဲၣ်နီၤ အဝဲသ့ၣ်ထီၣ်အနံၤန့ၣ်နီၤ ဟံးန့ၢ်တၢ်စိကမီၤခဲလၢာ်နီၤ ကယဲၢ်တၢ်ဘၣ်ထွဲလၢကီၢ်မုၢ်နုာ်နီၤ ဒ်သိးတၢ်ကူၣ်ဘၣ်ကူၣ်သ့ဧါနီၤ ဘၣ်ဃးဝဲဒၣ်လၢတၢ်လဲၤထီၣ်လဲၤထီအကျိၤအကျဲန့ၣ် အဝဲသ့ၣ်ပံးခဲလၢာ်နီၤ ဒီးပဝဲတၢ်လၢ အံၣ်စလါတၢ်ဘူၣ်တၢ်ဘါန့ၣ်နီၤ အဝဲသ့ၣ်န့ၣ်နီၤ တအဲၣ်တၢ်သူၣ်ဝံၣ်သးဆၢဘၣ်နီၤ တဲဒၣ်တၢ်သူၣ်ဝံၣ်သးဆၢန့ၣ်ကဲတၢ်ဒဲးဘးနီၤ အဃိန့ၣ်လၢ မ့ၢ်အထံကီၢ်န့ၣ် မ့ၢ်အဒိကနၣ်တၢ်သးဝံၣ်က့ၤအတဲတဘၣ်ဘၣ်နီၤ တၢ်တခါန့ၣ် အတဲဝဲဒၣ် အပံးဝဲဒၣ်တၢ်သူၣ်ဝံၣ်သးဆၢနီၤ အပံးဝဲဒၣ်တၢ်ခွဲးတၢ်ယာ်လၢဒ်သိး ပှၤမုၢ်ဆ့ၣ်မုၢ်ဂီၤလီၤနီၤ enjoy နီၤ ကူတၢ်ကၤတၢ်လၢနကစၢ်ဘၣ်သးကူကၤမ့ၢ်ဧါ ဟးထီၣ်က့ၤလီၤ စံးတၢ်ကတိၤတၢ်ပျီပျီမ့ၢ် ဒိကနၣ်တၢ်သးဝံၣ်အဂဲၤကလံၣ်အတၢ်ဒုးန့ၣ် အဝဲသ့ၣ်ပံးခဲလၢာ်လီၤနီၤ တၢ်လၢအဆံးတဲမးမ့ၢ်ပံးဝဲကန့ၣ်ဒ်န့ၣ်နီၤ တၢ်လၢအဂၤဒ်ကပံးဝဲဒၣ်ဆံးအါလဲၣ် ဒ်န့ၣ်အသိးပိာ်မုၣ်သ့ၣ်တဖၣ်န့ၣ်နီၤ ဘၣ်တၢ်မၤအၢမၤနးအီၤနီၤ ပိာ်မုၣ်တဝဲန့ၣ် အဖၢးဝဲဒၣ် hijab နီၤ ဒ်သိးအဖၢးဝဲဒၣ်အခိၣ်မ့ၢ်တဘၣ်လီၢ်ဘၣ်စးဒၣ်လဲာ်န့ၣ်နီၤ ပှၤလူအမဲာ်သးလၢ acid နီၤ ပှၤကွံာ်သံအီၤလၢလၢၢ် ပှၤကၢလီၤစှဲၤသံအီၤနီၤ ဒီးအဝဲသ့ၣ်အထံကီၢ်န့ၣ် အိၣ်ဝဲဒၣ်လၢ moral police နီၤ စံးတၢ်န့ၣ် ပလံးမုၢ်ပလံးခွါလၢ အကွၢ်ဝဲဒၣ်ပှၤလၢအအိၣ်မူလၢအတဘၣ်တၢ်သိၣ်တၢ်သီတၢ်ဘျၢဘၣ်န့ၣ်နီၤ အဝဲသ့ၣ်ဖီၣ်ဝဲဒၣ်စံၣ်ညီၣ်ဝဲဒၣ်ကၠါမးနီၤ. အဃိသတးန့ၣ် ဘၣ်သ့ၣ်ဆိကမိၣ်ပှၤကညီတနီၤကလိၣ်ဘၣ်တၢ်သိၣ်တၢ်သီတၢ်ဘျၢကၠါန့ၣ် အယဟါ ဟဲတုၤလၢအမဲရကၤန့ၣ် တၢ်ကွံာ်ဖိတၢ်ကွံာ်မါနီၤ, မ့ၢ်က့ၤလီၤလၢယိၤကီၢ်ဒီး ပှၤမိၣ်သးကွၢ်နီၤ, မိၣ်သးမၤန့ၢ်မါလၢအသီနီၤ. အဃိသတးန့ၣ် မ့တမ့ၢ်လဲၣ်နီၤ, မ့ၢ်တဲန့ၣ်ပှၤကဆါမဲာ်ယၤနီၤ, နာ်က့အမ့ၢ်နီၤ, ဒီပုၢ်ဝဲၢ်သ့ၣ်နီၤ, ဒီပုၢ်ဝဲၢ်ပှၤကညီမုၣ်သ့ၣ်နီၤ ကွၢ်နီၤ, သုဝၤတဝဲန့ၣ် မ့ၢ်တဲဒၣ်ဒီး phone တံတူတံတူနီၤ, မ့ၢ်မိၣ်သးက့ၤလီၤလၢယိၤကီၢ်တဂၤန့ၣ် နဘၣ်သ့ၣ်ညါလၢ အဝဲန့ၣ် အမၤပာ်ပိာ်မုၣ်လၢဖဲန့ၣ်လံနီၤ. ဒီးတမ့ၢ်လၢပတဲဆါပိာ်မုၣ်လၢယိၤကီၢ်မ့ၢ်ဖဲတၢ်ပိာ်ခွါနာ်က့လိၣ်မးနီၤ, တဘၣ်ဃးလၢပှၤအိၣ်လၢယိၤကီၢ် တဘၣ်ဃးလၢပှၤအိၣ်လၢအမဲရကၤ ဘၣ်ဃးဝဲဒၣ်လၢ ပှၤနီၢ်တဂၤတဝဲ တဂၤစုာ်စုာ်တဝဲမ့ၢ်ဧါနီၤ. ပှၤအိၣ်လၢယိၤကီၢ်နာ်က့ ပှၤမုၢ်ပှၤနီၢ်လၢအတသးလီ ပှၤဖိပှၤဝၤတဟးဆိကမိၣ်ဒိၣ်ပှၤလၢကီၢ်အမဲရကၤဘၣ် အိၣ်ဒီဒူၣ်လီၤမ့ၢ်ဧါနီၤ. အဃိန့ၣ် ပှၤလၢအဆိကမိၣ်ဒိၣ်ဆၢန့ၣ် ဆိကမိၣ်ဒိၣ်လီၤမ့ၢ်ဧါနီၤ. နာ်က့သ့ၣ် ဆိကမိၣ်စၢ်ကွၢ်သၢနီၤ, အဝဲန့ၣ် တၢ်ခါဒ် တဲပၠးသုတၢ်မ့ၢ်တၢ်တီလီၤမးနီၤ. အဒိ ဒီပုၢ်ဝဲၢ်ပိာ်မုၣ်သ့ၣ်လၢအိၣ်လၢယိၤကီၢ်သ့ၣ်မ့ၢ်ဧါနီၤ, နဆိကမိၣ် သ့ၣ်ညါပှၤမါအိၣ်နာ်က့သ့ၣ်န့ၣ် သးလီဒံးနီၤ. အဝဲန့ၣ် မ့မ့ၢ်လၢအလီၤဖးလံအသဘျ့ကၢ်န့ၣ် တၢ်ဂ့ၢ်ကီတအိၣ်, နဟးပှၤဒံးပှၤဖိ နဟးသးလီန့ၢ်တၢ်ခါန့ၣ် ကဲတၢ်ဒဲးဘးတမံၤက့ၤမးနီၤ. ဘၣ်မနုၤဃိလဲၣ် ပှၤဖိပှၤမါမဲာ်ထံဘၣ်လီၤနီၤ, ကဲထီၣ်ဝဲဒၣ် တၢ်လီၤမုၢ်လီၤဖးလၢဟံၣ်ဖိဃီဖိန့ၣ် တဂ့ၤဘၣ်နီၤ. အဃိန့ၣ် တၢ်လၢပကဲပှၤပိာ်မုၣ်တဂၤန့ၣ် ပဘၣ်အိၣ်ဒီးလုၢ်ပှ့ၤက့ၤနီၤ, မ့ၢ်ဧါ. ပသးလီပိာ်ခွါနာ်က့ ဃုဃုလၢအသဘျ့သၢနီၤ, တလိၣ်ဃုလၢပှၤအိၣ်ဒီးပှၤဖိပှၤမါဒီး မၤဘၣ်ဒိပှၤဟံၣ်ဖိဃီဖိဘၣ်မး မ့ၢ်ဧါနီၤ. အမဲရကၤနာ်က့ ပှၤပိာ်ခွါလၢအသဘျ့အိၣ်ဒီဒူၣ်မ့ၢ်ဧါနီၤ, သုမ့ၢ်မိၣ်သးက့ၤလီၤဃု ပိာ်မုၣ်အသီလၢယိၤကီၢ်န့ၣ် က့ၤအီၤတၢ်ဂ့ၢ်ကီတအိၣ်ဘၣ်နီၤ. နာ်က့ပှၤအိၣ်ဒီးဖိမါသ့ၣ်ဒီး ကီၢ်သူကီၢ်သးဂီၢ်စဲးက့ၤနီၤ. ဒီးအဂၤတမံၤန့ၣ်နီၤ, တၢ်မ့ၢ်တၢ်တီအဂၤတမံၤန့ၣ်နီၤ, ဒ်သိးပှၤက့ၤလီၤဟံးမါလၢယိၤကီၢ်နာ်က့ ပှၤပိာ်မုၣ်လၢယိၤကီၢ်သ့ၣ် သုဘၣ်ဆိကမိၣ်ယ့နီၤ. ဘၣ်မနုၤဃိလဲၣ် အမဲရကၤန့ၣ် တၢ်ဘျၢအိၣ်မးနီၤ. ပှၤပိာ်ခွါတဂၤလၢအလီၤဖးဒီးအမါနာ်က့သ့ၣ်န့ၣ် အမူအဒါန့ၣ် ပဒ့ၣ်ဝဲတသ့ဘၣ်. အမူဒါမနုၤလဲၣ် မ့ၢ်ဧါနီၤ. အမူဒါလၢအဘၣ်ဟ့ၣ်ဝဲဒၣ် တၢ်ဆီၣ်ထွဲလၢအဖိမ့ၢ်ဧါနီၤ. ဘၣ်မနုၤဃိလဲၣ် အတ့ဝဲအဘၣ်ဟ့ၣ်ဝဲလီၤမးနီၤ. ပှၤမ့ၢ်တဲ child support န့ၣ် လီၤဂာ်လၢဒ်သိး ပှၤပိာ်ခွါတဝဲန့ၣ် တၢ်မၤအၢမၤနးအီၤ တမ့ၢ်ဘၣ်နီၤ. တၢ်နတ့ဖိနဘၣ်ကွၢ်ထွဲလီၤမးနီၤ. အဃိသတးန့ၣ် နမ့ၢ်ဟံးဘၣ်ပှၤလၢအမါအိၣ်အဖိန့ၣ် နဘၣ်သ့ၣ်ညါလၢ အဘၣ်လုၢ်အီၣ်ဝဲဒၣ်အဖိဝဲန့ၣ် တုၤလၢတၢ်ပှဲၤ 18 နံၣ်လီၤနီၤ. အဃိသတးန့ၣ် အဘၣ်အိၣ်လၢအမဲရကၤ အဘၣ်လုၢ်အီၣ်ဝဲဒၣ် မ့ၢ်တဟ့ၣ်ဝဲဒၣ်အဖိအပျ့ၢ်ဘၣ်န့ၣ် အကဲဒၣ်တၢ်မူတၢ်ရၤတခါနီၤ, ပှၤဖီၣ်အီၤဒၣ်လဲာ်သ့ဝဲဒၣ်နီၤ. ဒီးအမ့ၢ်တအိၣ်လၢအမဲရကၤဘၣ်ဒီး အမ့ၢ်က့ၤလီၤအိၣ်ဒီးသုဒီး အကမၤတၢ်မနုၤလဲၣ် နဆိကမိၣ်အစ့ကအိၣ်ဒံးဧါ မ့ၢ်ဧါနီၤ. အဃိသတးန့ၣ် ကဲပိာ်မုၣ်န့ၣ် ဘၣ်ဆှါက့ၤမးနီၤ, နဟံးလၢပှၤဖိတစှီၤဝဲဒ်န့ၣ် နကမၤဒၣ်ဒ်လဲၣ်နီၤ. အဃိန့ၣ် ပထံၣ်ဝဲဒၣ်ကဲထီၣ်ဝဲဒၣ်အါမးမးနီၤ, ကဲထီၣ်ဝဲဒၣ်အါမးလၢပပှၤတဝၢပူၤနီၤ. အဃိသတးန့ၣ် ပကဘၣ်ပလီၢ်သးမးနီၤ, ပိာ်မုၣ်နာ်က့ ပဘၣ်ဒိသူၣ်ဒိသးလိာ်သးနီၤ, ပိာ်မုၣ်နာ်က့ ပကဘၣ်ဆိကမိၣ်မးနီၤ, ဒ်သိး ပဘၣ်ဒိသူၣ်ဒိသးပိာ်မုၣ်ကဒဲကဒဲမ့ၢ်ဧါနီၤ. အဝဲန့ၣ် ပှၤတဂၤန့ၣ် ယမ့ၢ်အိၣ်ပိာ်မုၣ်တဂၤနီၤ, ဘၣ်အိၣ်ဒံးအိၣ်ဖိ ဘၣ်ကွၢ်ဒံးကွၢ်ဖိ ဘၣ်လုၢ်အီၣ်န့ၣ် တမ့ၢ်တၢ်ညီဘၣ်နီၤ. ယမ့ၢ်လဲၤဟံးန့ၢ်အဝၤ ယမ့ၢ်လဲၤ ဆဲးလီၤအဲၣ်သးလၢပှၤဝၤလိၤပှၤဝၤသးမ့ၢ်အိၣ်ယၤန့ၣ်နီၤ, ပှၤမါတဝဲန့ၣ် အိၣ်တ့ၢ်လၢလီၢ်ခံန့ၣ် မဲာ်ထံမဲာ်နိမ့ၢ်ဧါနီၤ, ပှၤဒံးပှၤဖိတဝဲန့ၣ်နီၤ အပၢ်တအိၣ်လၢၤဘၣ်မ့ၢ်ဧါနီၤ. အဃိသတးန့ၣ် နတတဲတၢ်လီၤပျံၤလၢၤဘၣ်နီၤ, ယမ့ၢ်တဲတၢ်လီၤပျံၤ သုကနၣ်ခံဂၤတကုာ်လၢ်လီၤ. အဃိန့ၣ် ယကဟးတဲနၢ်စိၤန့ၣ်သုတၢ်လီၤ. အဝဲန့ၣ်တခါနီၤ, အဃိသတးန့ၣ် ခါဆူညါန့ၣ် သုဝၤမ့ၢ်က့ၤလီၤလၢယိၤကီၢ်န့ၣ် အက့ၤလီၤမၤမနုၤမတၤလဲၣ်န့ၣ်နီၤ, နဘၣ်ကွၢ်ခီၣ်ခါက့ၤမးနီၤ. နက့ယဲယဝၤမ့ၢ်မိၣ်သးက့ၤလီၤဃုမါဒီး ယကဟ့ၣ် present ဃုာ်ဒီးကဘီယူၤလဲၣ် ယကတဲ ယပှ့ၤနာ်က့ဟဲထီၣ်လၢၤတဂ့ၤ ရှုံး မ့ၢ်ဝဲပှၤဒ်ရှ့လီၤနီၤ တလိၣ်ဘၣ်နီၤ. Okay, တဟါညါန့ၣ် ယကတဲဘၣ်စၢၤပှဲၤအံၤလီၤနီၤ, ဘၣ်မနုၤဃိလဲၣ် ယဖီအီၣ်ဝဲဒၣ်မဲာ်တဲးလဲးညါကသူဘဲမးနီၤ, အဃိသတးန့ၣ် ယဟၢဖၢလီၤဘဲနီၤ, ယကက့ၤအီၣ်ဒၣ်စဲးနီၤ, ယတဲယံာ်ယံာ်အီၤန့ၣ် ယဟၢဖၢလီၤဘဲနီၤ. ခဲမုၢ်ဆ့ၣ်မးန့ၣ် တဲပျးသုတၢ်လီၤပျံၤနီၤ, ဟိ မ့ၢ်တဲပျးသုတၢ်လီၤပျံၤအီၤန့ၣ် ဘၣ်ဂဲၤထဲစံၣ်တဂ့ၤနီၤ, တဲလၢ တၢ်ခံလံကနၣ်တဘူၣ်ဘၣ် တလီၤဆီဒီးယၤဘၣ်နီၤ, ယကွၢ်တၢ်ဂီၤမူအလီၤပျံၤဆူၣ်မးနီၤ, ယၤန့ၣ် horror movie လီၤနီၤ. ယကွၢ်သ့ပြဲၢ်ကါသ့ၣ် ယကွၢ်ဒ်သိးတၢ်လီၢ်ရၣ်သ့ၣ် ယကွၢ်ဒ်သိးတၢ်ဝံတၢ်နါ ယဟးကွၢ်တၢ်ဂီၤမူကန့ၣ်မုာ်နီၤ. နာ်က့သ့ၣ်အီၤဒ်န့ၣ်ကအံၤ ယကွၢ်တၢ်ဂီၤမူအီၤန့ၣ် မ့ၢ်တုၤလၢတၢ်လီၤပျံၤအီၤန့ၣ် ယယံာ်ကွံာ်ဝဲဒၣ်တၢ်ဂီၤမူမးထံၣ်ဧါန့ၣ် ယဖိခွါဒူယလိၤရၣ်နီၤ ယဖိခွါတဲဒၣ် နကွၢ်တၢ်ဂီၤမူလၢအလီၤပျံၤ နာ်က့တၢ်မ့ၢ်ဟဲတုၤလၢအလီၤပျံၤအီၤ နယံာ်ကွံာ်ဒဲးဒၣ် အခီပညီအိၣ်မတၤဒ်လဲၣ်. ယမ့ၢ်တဲယဖိခွါ ကွၢ်တၢ်ဂီၤမူဒဲးယၤလီၤန့ၣ် ယဖိခွါတဲ okay ပာ်ခူသူၣ်ဃာ်ဝဲဒၣ် remote တဖျၢၣ်န့ၣ်နီၤ မ့တမ့ၢ်ဧါန့ၣ် ယကွၢ်မ့ၢ်တုၤလၢတၢ်လီၤပျံၤအီၤန့ၣ် ယကၠီၤကွံာ်လဲၣ်လဲၣ်နီၤ. တၢ်တဲခဲလၢာ်အကျါ ယကနၣ်ယမံန့ၣ်လီၤ တၢ်လီၤပျံၤဂ့ၤလၢနတဲလီၤ အီ မ့ၢ်ဧါ. Okay မ့ၢ်ကန့ၣ်န့ၣ် ယတဲအါထီၣ်န့ၣ်သ့ၣ်နီၤ ယ save ဃာ်ဒီဒူၣ်နီၤ အဃိယၤ ယကစၢ်ယၤကနၣ်တၢ်လီၤပျံၤမုာ်မးနီၤ ယမ့ၢ်တဲန့ၢ်ပှၤကညီတၢ်န့ၣ် ယတဲလၢတၢ်လၢယကနၣ်မုာ်လီၤမးထံၣ်အဃိသတးန့ၣ် Okay လၢခံမးကတဲဘၣ်သုတၢ်လီၤပျံၤနီၤ ဘၣ်တဲလၢ live နီၤ တဲလၢ live လီၤနီၤ ပှၢ်မ့တမ့ၢ် ယဘၣ် record video တဘျီန့ၣ် သံတၢ်ယံာ်နီၤ တၢ်မၤအါဝဲဒၣ်မၤတပ့ၢ်လၢၤဘၣ်. Okay နၤလၢအဂ့ၤကိးဂၤဒဲး မ့ၢ်ကန့ၣ် ခဲမုၢ်ဆ့ၣ်မးပထံၣ်လိာ်သးနီၤ okay နၤလၢအဂ့ၤ နၤလၢအဂ့ၤ ယွၤဆိၣ်ဂ့ၤကိးဂၤဒဲးနီၤ share video ကွဲးလီၤ comment subscribe လၢ YouTube channel ဖီလာ်နီၤ ကဲ နၤလၢအဂ့ၤ ထံၣ်လိာ်သးခဲမုၢ်ဆ့ၣ် bye bye.